ဂီၤလၢအဂ့ၤ တမူတကိးသ့ၣ်တဖၣ်ကိးဒံနီၢ်ဂၤဒဲးနီၤ, တဂီၤညါယအိၣ်ဒီးတၢ်ကစီၣ်တခါနီၤ လၢယကဒုးသ့ၣ်ညါတမူတကိးနီၤ. တၢ်ကစီၣ်တခါအံၤန့ၣ် အဝဲကဲထီၣ်သးလၢကၠီၣ်တဲၣ်ကီၢ်, ကဲထီၣ်သးလၢကၠီၣ်တဲၣ်ကီၢ်န့ၣ် ယဟံးန့ၢ်ဝဲဒၣ်လၢ ข่าวสด နီၤ အတၢ်ကစီၣ်ကွဲးလီၤဝဲဒၣ်ဖဲ မဟါတနံၤနီၤ ဖဲ 5 4 2020 နီၤ တၢ်ဆၢကတီၢ်မုၢ်ဟါလီၤ 4 နၣ်ရံၣ် 12 ပနံးန့ၣ်လီၤ. ကွဲးဝဲဒၣ်ဒ်အံၤ လၢကၠီၣ်တဲၣ်ကျိာ် တၢ်ကစီၣ်ခိၣ်တီ โควิดทำสามหนุ่มสาวรัสเซียถูกเลิกไฟลต์บิน ไร้เงินกลับบ้านไม่ได้ กางเต็นท์นอนข้างเมรุเผาศพ တဲဝဲဒၣ်လၢ COVID-19 အတၢ်ဆါန့ၣ် တဲဝဲဒၣ် နီၤ တၢ်ကီတၢ်ခဲကဲထီၣ်ဝဲဒၣ်လၢပှၤ Russia ဖိသၢဂၤ နီၤ အကဘီယူၤန့ၣ် cancel ကွံာ်အဃိသတးဒီး က့ၤလၢအထံအကီၢ်တသ့လၢၤဘၣ်, ဒီးအစ့တအိၣ်လၢၤစ့ၢ်ကီးဘၣ်တဲဝဲ, နီၤ ဒီးပှၤသၢဂၤအံၤန့ၣ် ခဲခါအံၤန့ၣ် မံဝဲဒၣ်လၢ သီခါဖၠါပှၤဒွဲၣ်ပှၤကၠိၣ်အကပၤန့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်လၢတဲဝဲဒၣ် Russia နီၤ မုၣ်ခွါသၢဂၤ နီၤ ကဘီယူၤန့ၣ် cancel ကွံာ်အဃိသတးဒီး က့ၤဝဲဒၣ်တသ့လၢၤဘၣ်, ဝံၤဘျီန့ၣ်ဒီးအစ့ဒီးလၢာ်စ့ၢ်ကီး နီၤ ပၢၤကီၢ်လၢအဘၣ်ဃးဒီး ယိၤကိးဝဲဒၣ်လၢ ตำรวจท่องเที่ยว နီၤ တၢ်လၢ ตำรวจท่องเที่ยว န့ၣ် ကဲဝဲပၢၤကီၢ်လၢ ဘၣ်ဃးဒီးပှၤ tourist သ့ၣ်တဖၣ် နီၤ လၢပှၤဟဲဟးလၢပထံပကီၢ် နီၤ ပှၤဟဲဟးလၢထံလီၢ်ကီၢ်ပူၤသ့ၣ်တဖၣ်န့ၣ် အပၢၤကီၢ်န့ၣ် နီၤ လဲၤကွၢ်ဝဲဒၣ်လံ နီၤ ဒီးလဲၤသံကွၢ်သမံသမိးဝဲဒၣ်ဝံၤဘျီ ဒီးထံၣ်ဘၣ်ဝဲဒၣ်လၢသဝီဖိသ့ၣ်တဖၣ်န့ၣ်ဒီး မၤစၢၤဝဲဒၣ် Russia အပိာ်မုၣ်ပိာ်ခွါသၢဂၤအံၤန့ၣ် လၢတၢ်အီၣ်တၢ်အီစ့ၢ်ကီးလံန့ၣ်လီၤ. တဲဝဲဒၣ်ဒ်န့ၣ် အဝဲဒၣ်ပှၤလၢအ post လီၤတၢ်န့ၣ် တဲဝဲဒၣ်အ Facebook န့ၣ် သူဝဲဒၣ်အမံၤလၢ ခယမီရစိၣ် နီၤ post လီၤဝဲဒၣ် ပှၤကီၢ်ချၢမုၣ်ခွါသၢဂၤ နီၤ ကီၢ်ချၢမုၣ်ခွါသၢဂၤ post လီၤဒၣ်ဝံၤဘျီန့ၣ် ကွဲးဝဲဒၣ် နီၤ လၢကၠီၣ်တဲၣ်ကျိာ် တဲဝဲ นักท่องเที่ยวรัสเซียกลับบ้านไม่ได้ နီၤ တဲဝဲဒၣ် Russia အ tourist န့ၣ် က့ၤလၢဟံၣ်တန့ၢ်ဘၣ် နီၤ ဝံၤဘျီန့ၣ်ဒီး အိၣ်ဝဲဒၣ် မံဝဲဒၣ်ဖဲ သီခါဖၠါ နီၤ ပှၤဒွဲၣ်ပှၤကၠိၣ်အကပၤန့ၣ်လီၤ. နီၤ လီၢ်မံလီၢ်ဂဲၤဒုး အဝဲဒၣ်ပကတဲတ့ၢ်မးလၢ ဆီၣ်လီၤဝဲဒၣ်အ tent နီၤ လၢအအိၣ်လၢအဟးကၠီၤဝဲဒၣ်သ့ၣ်တဖၣ်န့ၣ် နီၤ ဒီးအဝဲဒၣ်တုၤမ့ၢ်လၢ post လီၤဝဲဒၣ်တၢ်ဂီၤဝံၤဘျီန့ၣ် တဲဝဲဒၣ်ပှၤလဲၤပာ်ဖျါထီၣ် ပှၤတၢ်ထံၣ်သ့ၣ်တဖၣ်အါဒံအါဂၤန့ၣ်လီၤ. Comment သ့ၣ်တဖၣ်န့ၣ် အိၣ်ဝဲဒၣ်ဒီဒူၣ်ဒီထၢန့ၣ်လီၤ. အဃိသတးဒီးတဲဝဲဒၣ်ဖဲလါထီၣ် 5 သီ နီၤ ဖဲမဟါတနံၤန့ၣ်ဒီး ပၢၤကီၢ်လၢအဘၣ်မူဘၣ်ဒါဖဲန့ၣ်န့ၣ် နီၤ ပျၢ်လီၤဝဲဒၣ်ယိၤကိးဝဲဒၣ်လၢ สายตรวจ နီၤ တၢ်လၢ สายตรวจ န့ၣ် ပှၤလၢအဟးဆှၣ်ထံဆှၣ်ကီၢ် နီၤ ပၢၤကီၢ်လၢဆှၣ်ထံဆှၣ်ကီၢ်သ့ၣ်တဖၣ်န့ၣ် လဲၤသံကွၢ်သမံသမိးဝဲဒၣ် နီၤ ပှၤသၢဂၤန့ၣ် ဒီးသ့ၣ်ညါဝဲဒၣ်လၢ မ့ၢ်ဝဲဒၣ်ပှၤ Russia ဖိ နီၤ မ့ၢ်ဝဲအပိာ်မုၣ်တဂၤ ဒီးအပိာ်ခွါခံဂၤ နီၤ ပာ်ဝဲဒၣ် Mister Galiev နီၤ Alexei အသးအိၣ်ဝဲဒၣ် 31 နံၣ် နီၤ ဆူမဲာ်ညါတဂၤ Mister Sharov Nikolai အိၣ်ဝဲဒၣ် 29 နံၣ် နီၤ ဒီးအပိာ်မုၣ်တဂၤ နီၤ မ့ၢ်ဝဲဒၣ်လၢ Charova Sofia အသးအိၣ်ဝဲဒၣ် 24 နံၣ် နီၤ ဒီးတဲဝဲဒၣ်ပှၤသၢဂၤအံၤန့ၣ် စံးဝဲဒၣ်လၢတဲဝဲနီၢ်ကီၢ်န့ၣ် တၢ်ကဘၣ်ဟးထီၣ်လၢကီၢ်ကၠီၣ်တဲၣ်န့ၣ် လၢလါမၤရှး 28 သီလံ ဘၣ်ဆၣ်သနာ်က့ဒီး တဲဝဲကဘီယူၤန့ၣ် အဝဲ cancel ကွံာ်ဝဲဒၣ် ဒီးတဲဝဲဒၣ်ခါခါအံၤန့ၣ် သးဝဲသၢဂၤန့ၣ် သးအိၣ်ခိးကဒါက့ၤ သးကဘီယူၤလဲၤ လၢကဘီယူၤန့ၣ် ကဘၣ် ကဘီယူၤအကစၢ်န့ၣ် ကဘၣ်ဟ့ၣ်က့ၤသးသၢဂၤန့ၣ် ဘၣ်ဆၣ်သနာ်က့ဒီးန့ၣ်ဒီး တုၤခါအံၤ တဒိးန့ၢ်ဘၣ်စ့ဒံးဘၣ် အဃိသတးဒီး တဲဝဲဒၣ် သးတမူတကိးသၢဂၤန့ၣ်ဒီး တဲဝဲဒၣ်လၢစ့ဒီးလၢာ်လံက့ၤ အဃိသတးန့ၣ်ဒီး ကလဲၤငါ hotel စ့တအိၣ်လၢၤစ့ဘၣ် အဃိ အသုဝဲသ့ၣ်တဖၣ် ဘၣ်ဟဲမံဝဲဒၣ်လၢတၢ်လီၢ်ဖဲအံၤန့ၣ်လီၤ. ဒီးတဲဝဲဒၣ်ဒ်အံၤစ့ၢ်ကီး တမ့ၢ်လၢလဲၤမံနါစိၤတမ့ၢ်ဘၣ် သံကွၢ်သံဒိးဝဲဒၣ် ပှၤဘၣ်မူဘၣ်ဒါ သဝီခိၣ်နၢ်ဖဲန့ၣ်သ့ၣ်တဖၣ်ဝံၤလံစ့ၢ်ကီး သဝီဖိသ့ၣ်တဖၣ်ဒီးတဲဝဲနမ့ၢ်အဲၣ်ဒိးမံဖဲအံၤဒီး နမံသ့လီၤ တၢ်ကီတၢ်ခဲတအိၣ်ဘၣ် ဒီးတဲပၢၤကီၢ်လၢအလဲၤကွၢ်ထံသမံသမိးတၢ်သ့ၣ်တဖၣ်န့ၣ်ဒီး ခါခါအံၤ အဝဲဒၣ်ဟံးန့ၢ်ဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် ဒုးသ့ၣ်ညါက့ၤဝဲဒၣ် Russia အမီၤသီ အဝဲၤလီၢ်လၢဝ့ၢ်ဘီကိးပူၤဝံၤလံန့ၣ်လီၤ. ဝံၤဘျီန့ၣ်ဒီး သဝီသးပှၢ်ဖဲန့ၣ်မ့ၢ်ဝဲဒၣ်လၢ ဝံၣ်နၢၤစဲၣ်အံၤ အအိၣ်ဝဲဒၣ်လၢတၢ်လီၢ်ဖူၣ်ယၤဘၣ် သဝီသးပှၢ် ကိးဝဲဒၣ်လၢ หมู่ที่ 4 ไม้ขาว ကရူၢ် ထလၣ်အကီၢ်ဆၣ် ဖူက့းအကီၢ်ရ့ၣ် စံးဝဲဒၣ်လၢတဲဝဲဒၣ်ပှၤသၢဂၤအံၤန့ၣ် အဝဲ ဟဲအိၣ်ဝဲဒၣ် ဟဲမံဝဲဒၣ်ဖဲပှၤဒွဲၣ်ပှၤသံအကၠိၣ်တၢ်လီၢ်ကပၤန့ၣ် ယံာ်ဝဲဒၣ်တနွံလံ ဒီးလၢအပူၤကွံာ်န့ၣ် တဲဝဲဒၣ်လၢ ပှၤသဝီဖိသ့ၣ်တဖၣ်မ့ၢ်ဂ့ၤ ဒီးဒူသဝီဆူၣ်ချ့အကရၢသ့ၣ်တဖၣ်မ့ၢ်ဂ့ၤန့ၣ် လဲၤကွၢ်ထွဲအသုဝဲ ဒီးမၤစၢၤဝဲဒၣ် ဘၣ်ဃးလၢတၢ်အီၣ်တၢ်အီကစီဒီ, ဝံၤဘျီန့ၣ်ဒီး တနီၤနီၤန့ၣ် တဲဝဲဒၣ်လၢကထုးထီၣ်န့ၢ်ဝဲဒၣ် အ hotel အပှ့ၤနီၣ်ဆိဒံး တဲဝဲဒၣ်လၢအဲၣ်ဒိးမၢဝဲတၢ်လဲၤမံလၢ အလီၢ်မံဂ့ၤတစဲးဖိ ဘၣ်ဆၣ်နာ်က့ဒီး တဲဝဲဒၣ်တၢ်သၢဂၤအံၤန့ၣ် တတူၢ်လိာ်ဝဲဒၣ်ဘၣ်, တတူၢ်လိာ် ယဆိကမိၣ်သးလၢအဝဲ ကမ့ၢ်လၢကီသးအနၢ်သ့ၣ်သ့ၣ် ကကီသူၣ်ကီသးဝဲဒၣ်သ့ၣ်သ့ၣ် အဃိသတးဒီး တဲဝဲဒၣ်သးမံဖဲအံၤ ဘၣ်သးမုာ်လံ တဲဝဲ တၢ်ကီတၢ်ခဲတအိၣ်ဘၣ်, ဖဲဖဲအံၤန့ၣ် တၢ်ဘှ့ၣ်တၢ်ဘှီၣ်ဒီးတခါဒံး တဲဝဲဒၣ်အိၣ်ဘူးစ့ၢ်ကီးဒီး ပီၣ်လဲၣ်နံၤ တၢ်မုာ်ဘၣ်သးလံ တဲဝဲဒၣ်ဒ်န့ၣ် ပှၤသၢဂၤန့ၣ် စံးဝဲဒၣ်ဒ်န့ၣ်န့ၣ်လီၤ. ဒီးဆူၣ်ချ့ကရၢဒီးလဲၤမၤကွၢ်ဝဲဒၣ်စ့ၢ်ကီးအတၢ်အိၣ်ဆူၣ်အိၣ်ချ့ လဲၤမၤကွၢ်ဝဲဒၣ်ဝံၤဘျီန့ၣ်ဒီး တထံၣ်ဝဲဒၣ်လၢတၢ်ညၣ်ဂၢၢ်ဆိးက့အီၣ်နီတဂၤဘၣ်, အခီပညီန့ၣ်ဒီး တၢ်ဘၣ်ယိၣ်တအိၣ်ဘၣ် ကကန့ၣ်မ့ၢ်နီၤ. ဒီးဆူၣ်ချ့ကရၢန့ၣ် ဟဲမၤကွၢ်ဝဲဒၣ်ပှၤသၢဂၤအံၤန့ၣ် အတၢ်ကိၢ် ခံသီတဘျီ ခံသီတဘျီမးမးလီၤ. ခံသီတဘျီမးမးလီၤ. အဃိသတးန့ၣ် တဲဝဲဒၣ် ပှၤလၢအဘၣ်မူဘၣ်ဒါသ့ၣ်တဖၣ်ဖဲန့ၣ်န့ၣ်ဒီး အဝဲဟးဃုသ့ၣ်ညါက့ၤဝဲဒၣ် လၢပှၤကီၢ်ချၢလၢ အဟဲဟးလၢယိၤကီၢ်သ့ၣ်တဖၣ် လၢအလီၤဘၣ်တၢ်ကီတၢ်ခဲဒ်အံၤန့ၣ် မ့ၢ်အအိၣ်လီၤတဲာ်ဒံးတဂၤဂၤဒံးဧါ. အခီပညီန့ၣ် မ့ၢ်အိၣ်လီၤတဲာ်က့ၤတသ့ဘၣ်, ကတံာ်ထီဃာ်သးလၢယိၤကီၢ်ပူၤ ခီဖျိလၢ ပှၤပံးထံပံးကီၢ် ဝံၤဘျီန့ၣ်ဒီး ကဘီယူၤသ့ၣ်တဖၣ်န့ၣ် တလ့လၢာ်လၢၤဘၣ်. အဃိသတးန့ၣ် တဲဝဲဒၣ်ကဘၣ်ဃုသ့ၣ်ညါဝဲဝံၤဘျီန့ၣ် ကဘၣ်ဟ့ၣ်ဝဲဒၣ်တၢ်မၤစၢၤ တသ့ဖဲအသ့ဆိပာ်စၢၤန့ၣ်လီၤ. အဃိသတးန့ၣ်ဒီး တဲဝဲဒၣ်တၢ်ကီတၢ်ခဲသ့ၣ်တဖၣ်န့ၣ် ကဲထီၣ်အသး လၢကီၢ်ကၠီၣ်တဲၣ်အပူၤ လၢပှၤပံးဃာ်ကဘီယူၤပျီ အဃိသတးဒီး ဒ်သိးဒီးယတဲမုၢ်ကီၢ်န့ၣ်လီၤ. ပှၤသၢဂၤအံၤက့ၤဝဲဒၣ်တသ့ဘၣ်. အဃိသတးန့ၣ်ဒီး တဲဝဲဒၣ်လၢသးမ့ၢ်ဒိးန့ၢ်ဘၣ်က့ၤသးစ့ လၢကဘီယူၤမ့ၢ်ဟ့ၣ်လီၤကဒါက့ၤသး ticket အပှ့ၤန့ၣ်ဒီး တဲဝဲဒၣ်တုၤမ့ၢ်လၢထံကီၢ်အိးထီၣ်တဘျီန့ၣ် သးသၢဂၤသးကက့ၤလၢကစၢ်ထံကစၢ်ကီၢ်န့ၣ်လီၤ. ဒီးတဲဝဲဒၣ်လၢ တၢ်ကီတၢ်ခဲတအိၣ်ဘၣ်, တဲဝဲဒၣ်လၢသးဟဲအိၣ်ဘၣ်ဖဲဖဲအံၤ လၢသးဟဲဟးဘၣ်ဖဲဖဲအံၤန့ၣ် ဒီးစံးကဒီးဝဲဒၣ်လၢ သးမ့ၢ်က့ၤဘၣ် ခီပညီန့ၣ်ဒီး ကျိၣ်စ့မ့ၢ်အိၣ်သးကဟဲဟးဒံးဖဲအံၤ, မ့ၢ်လၢဖူက့းအတၢ်လီၢ်န့ၣ် မ့ၢ်တၢ်လီၢ်လၢအဂ့ၤ ဒီးမ့ၢ်တၢ်လီၢ်လၢအမုာ် ဒီးကိးနီၢ်ဂၤဒဲး တဲဝဲဒၣ် အဲၣ် ခီပညီန့ၣ် ယိၤတဲဝဲဒၣ်လၢ ชอบภูเก็ตและประเทศไทยมาก ခီပညီန့ၣ် ဘၣ်သူၣ်ဘၣ်သးဝဲဒၣ်ဖူက့း ဒီးကီၢ်ကၠီၣ်တဲၣ်ဒိၣ်မးန့ၣ်လီၤ. အခီပညီန့ၣ်ဒီး အဝဲအံၤမ့ၢ်ဝဲဒၣ်တၢ်လီၤသးကညီၤတခါ လၢပှၤထံချၢကီၢ်ချၢသ့ၣ်တဖၣ် ဟဲဟးလၢယိၤကီၢ်ပူၤ ဒီးခီဖျိလၢထံကီၢ်တၢ်ဆူးတၢ်ဆါမၤသးဒ်အံၤ ဟီၣ်ခိၣ်ဒီဖျၢၣ်အဃိသတးဒီး ပှၤပံးဃာ်ကဘီယူၤပျီတမ့ၢ်ထဲယိၤကီၢ်တဘ့ၣ်ဘၣ်, ဟီၣ်ခိၣ်ဒီဖျၢၣ်ဃၣ်ဃၣ်လံခဲခါအံၤန့ၣ်လီၤ. အဃိသတးဒီးတၢ်ကီတၢ်ခဲလီၤဘၣ်အသုဝဲသ့ၣ်တဖၣ် ပမ့ၢ်ဘၣ်ကွၢ်က့ၤဒီးလီၤသးကညီၤက့ၤ နအိၣ်လၢပှၤထံပှၤကီၢ် တၢ်အီၣ်တၢ်အီတၢ်အိၣ်တၢ်ဆိးသ့ၣ်တဖၣ် ကကီခဲခဲ ဘၣ်ဆၣ်သနာ်က့ဒီး တၢ်လၢယိၤကီၢ်န့ၣ် အတၢ်သကဲးပဝးဒ်တလီၤဆီဒီးပှၤကညီလၢကဲၣ်ဆိးဘၣ်နီၤ, ခီပညီမ့ၢ်ပှၤကီၢ်တဘ့ၣ်လၢပှၤသူၣ်ဂ့ၤသးဝါလီၤ. အါဒၣ်တၢ်တက့ၢ်မ့ၢ်နီၤ, ပှၤလၢအအၢသီဒုအိၣ်, တၢ်လၢပှၤအၢပှၤသီန့ၣ် အိၣ်ဟီၣ်ခိၣ်ဒီဖျၢၣ်လီၤ. အိၣ်လၢပှၤကိးကလုာ်ဒဲးအကျါလီၤ. ဘၣ်ဆၣ်သနာ်က့ဒီးပှၤဂ့ၤအိၣ်အါန့ၢ်ဒံးပှၤလၢအအၢသီ, အဝဲအံၤန့ၣ်မ့ၢ်ဝဲဒၣ်ပှၤ Russia ဖိသၢဂၤ အဂ့ၢ်အကျိၤ လၢအဟဲကတ့ၤထီဝဲဒၣ်လၢယိၤကီၢ်ပူၤက့ၤဝဲဒၣ်တသ့ဘၣ်န့ၣ်လီၤ. ကဲ, ယကဟဲ update တမူတကိးဘၣ်ဃးဒီး COVID 19 အတၢ်ဆူးတၢ်ဆါတစဲးဖိ, ယဟံးန့ၢ်ဝဲဒၣ်လၢပှၤ live လီၤဝဲဒၣ်လၢ YouTube channel ဖဲ 9 နၣ်ရံၣ် အမံးနံး 10 တဂီၤညါအံၤလီၤနီၤ. 9 နၣ်ရံၣ်မံးနံး 10 န့ၣ် ပှၤလၢထီၣ်စးဝဲဒၣ်ဒီး COVID 19 အတၢ်ဆါနီၣ်ဂံၢ် 1 န့ၣ် မ့ၢ်ဝဲဒၣ်ကီၢ်အမဲရကၤ, ထီၣ်စးဝဲဒၣ်ပှၤနီၣ်ဂံၢ်အါထီၣ် ဒီးလီၤဘၣ်ယိၣ်သးအုးဒိၣ်မးနီၤ, ပှၤ 336,673 ဂၤလံနီၤ, ဒီးသံဝဲဒၣ်ခဲလၢာ် 9616 ဂၤလံ. ကီၢ်ခံဘ့ၣ်တဘ့ၣ်န့ၣ် Spain နီၤ, ထီၣ်စးဝဲဒၣ် 131,646 ဂၤ, သံဝဲဒၣ် 12,641 ဂၤ. သၢဘ့ၣ်တဘ့ၣ်န့ၣ် Italy ထီၣ်စးဝဲဒၣ် 128,948, သံဝဲဒၣ် 5887 ဂၤ, အဝဲန့ၣ် အံၣ်တလံၤန့ၣ် ဟဲက့ၤလီၤကဒါက့ၤလၢနီၣ်ဂံၢ် 3, စပ့န့ၣ် က့ၤထီၣ်ကဒါဝဲဒၣ်လၢနီၣ်ဂံၢ် 2 နီၤ. ဘၣ်ဆၣ်နာ်က့ဒီး ပှၤသံအါကတၢၢ်ဒုး အံၣ်တလံၤလီၤနီၤ 15,887 ဂၤ. လွံၢ်န့ၣ် Germany နီၤ, Germany န့ၣ် ထီၣ်ကးဝဲဒၣ် 10,123 ဂၤ, သံဝဲဒၣ် 1,584 ဂၤ. ယဲၢ်န့ၣ် France နီၤ, ထီၣ်ကးဝဲဒၣ် 22,839 ဂၤ, ဒီးသံဝဲဒၣ်လံ 8,078 ဂၤ. ဃုန့ၣ် တရူးနီၤ China ထီၣ်ကးဝဲဒၣ် 8,1708 ဂၤ, သံဝဲဒၣ် 3,331 ဂၤ. နွံန့ၣ် Iran နီၤ, ထီၣ်ကးဝဲဒၣ် 58,226 ဂၤ, သံဝဲဒၣ် 3,603 ဂၤ. ဃိးန့ၣ် အဲကလံး ထီၣ်ကးဝဲ 47,806 ဂၤ, သံဝဲဒၣ် 4,934 ဂၤ. ခွံန့ၣ် တူရကံနီၤ, တူရကံန့ၣ် ထီၣ်ကးဝဲဒၣ် 27,069 ဂၤ, သံဝဲဒၣ် 574 ဂၤ. နီၣ်ဂံၢ် 10 န့ၣ် Switzerland, Switzerland န့ၣ် ထီၣ်ကးဝဲဒၣ် 21,100, သံဝဲဒၣ် 715 ဂၤ. မ့မ့ၢ်လၢယိၤန့ၣ် အိၣ်ဝဲဒၣ်လၢနီၣ်ဂံၢ် 39 နီၤ, ထီၣ်ကးဝဲဒၣ် 2,169 ဂၤ, သံဝဲဒၣ် 23 ဂၤလံန့ၣ်လီၤ. ဒီးပှၤထီၣ်ကးလၢဟီၣ်ခိၣ်ဒီဖျၢၣ်န့ၣ်နီၤ, ကီကီဘ့ၣ်ဒဲးလၢဟီၣ်ခိၣ်ဒီဖျၢၣ်ထီၣ်ကးဒီး COVID 19 လံန့ၣ် ပှၤကညီတကကွဲၢ် 273,499 ဂၤ, 1,273,499 คน နီၤ, လၢယိၤကျိာ်တဲဝဲဒၣ်ဒ်န့ၣ်, ဒီးပှၤသံဝဲဒၣ်လၢဟီၣ်ခိၣ်ဒီဖျၢၣ်လံန့ၣ် 6,9451 ဂၤ, နီၤ, ပှၤကၠိၣ် 6,9451 ကၠိၣ်အံၤန့ၣ် နမ့ၢ်ပာ်မံနီၤန့ၣ် အီၣ်တၢ်လီၢ်တအံၣ်ကီးဘၣ်. အဝဲန့ၣ်ပှၤသံဝဲဒၣ်လၢတၢ်ဆါတခါအံၤ ဂီၢ်မုၢ်ဂီၢ်ပၤလံန့ၣ်လီၤ. အဃိသတးဒီး ပထံၣ်ဘၣ်လၢကီၢ်တဘ့ၣ်ဘၣ်တဘ့ၣ်န့ၣ် တူၢ်လၢာ်ကျိၣ်တူၢ်လၢာ်စ့အါအါဂီၢ်ဂီၢ် လၢကတြီဒီးဒီသဒၢသကိးတၢ်ဆူးတၢ်ဆါတခါအံၤ, ဒီးထံကီၢ်လၢအခိၣ်နူာ်ဂ့ၤဂ့ၤသ့ၣ်တဖၣ်န့ၣ် ခဲခါအံၤန့ၣ် ဂုာ်ကျဲးစၢး ဟးဃုဝဲဒၣ် vaccine ကသံၣ်ဒ်သိးဒီးကတြီဝဲဒၣ် COVID 19 သ့ၣ်တဖၣ်အတၢ်ဆါ, ဂုာ်ကျဲးစၢးဝဲဒၣ်သပှၢ်ပှၢ်ကိးဂၤဒဲးလံန့ၣ်လီၤ. မ့မ့ၢ်လၢယိၤကီၢ်န့ၣ် အသုဝဲထံၣ်ကသံၣ်န့ၣ် ဖးယံာ်လံဘၣ်ဆၣ်နာ်က့ဒီး အတၢ်န့ၣ် ယဆိကမိၣ်လၢအတလၢဘၣ် ဘၣ်မတၤဒ်လဲၣ် တဲဝဲဒၣ်လိၣ်ဘၣ်ကသံၣ်န့ၣ် တၢ်လၢပှၤတဂၤန့ၣ် တၢ်တနံၤကဘၣ်အီၣ်ကသံၣ်တဘျုးဘျီညါ, ထဲပှၤတဂၤ ကူစါယံၤဖုအသီတလါဖဲတၢ်ဒိနီၤ နကူစါယံၤဖုတလါအီၣ်ကသံၣ်လၢာ်ဖျၢၣ်လၢကထိဒီး အဃိသတးဒီးန့ၣ် ကသံၣ်န့ၣ်တယၢၤဘၣ်. ပှၤထီၣ်ကးအဂၤ 2000 ဘျဲၣ်န့ၣ် ဒွးကွၢ်မးနီၤ တလါတဂၤန့ၣ်အီၣ်အဖျၢၣ် 1000 လံဒီး အဂၤ 10 လီၤအဖျၢၣ် တကလီ တကလးဝံသးစူၤ ဒွးဝဲနီၤ လိၣ်ဘၣ်ကသံၣ်တစှၤကီးဘၣ်. အဃိသတးဒီးထံကီၢ်လၢပှၤထီၣ်ကးအါသ့ၣ်တဖၣ်န့ၣ် လီၤဘၣ်ယိၣ်လီၤသးအုးဒိၣ်မး. အဃိသတးဒီးန့ၣ်ဒီး အဝဲအံၤ update ဃုာ်တမူတကိးသ့ၣ်တဖၣ်ဘၣ်ဃးဒီး COVID 19 အတၢ်ဟူးတၢ်ဃၢ်သ့ၣ်တဖၣ်န့ၣ်လီၤ. တဂီၤညါအံၤ ပာ်ဖျါထီၣ်ဆိပာ်စၢၤတၢ်ကစီၣ်ထဲအံၤလီၤ. တၢ်ဘျုးလီၤ.